ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ, တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ KNU နီၤ အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်နီၤ KNU ကွဲးလီၤဝဲဒၣ် တၢ်ကစီၣ်ခိၣ်တီဒ်အံၤ, တဲဝဲဒၣ်လၢသုးက့သၢဟီၣ်ကဝီၤပူၤ 15 သီအတီၢ်ပူၤ တၢ်ဒုးကစီၣ် ဒီးသုးမီၤစိရိၤအသုးအတၢ်မၤထီဒါဟီၣ်ခိၣ်ဖိခွဲးယာ် တၢ်လၢပှၤတအိၣ်အံၤန့ၣ် အခီပညီပယီၤသုးတဖုအံၤ အဂ့ၢ်အကျိၤလၢအအၢသီန့ၣ် ယဆိကမိၣ်သးလၢဟဲထီၣ်ကိးမုၢ်နံၤဒဲးလီၤ. ဟဲထီၣ်အသီကွ့ၢ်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 ကျါလီၤ. အလၢာ်တန့ၢ်ကတၢၢ်တသ့ဘၣ်. မ့ၢ်ဘၣ်ဃးလၢတၢ်အၢတၢ်သီတခါန့ၣ် နမ့ၢ်ဘၣ်ကွဲးနီၣ်ကွဲးဃါဃာ် ယဆိကမိၣ်သးတလၢာ်တကၠီဘၣ်, နကွဲးတကဲဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢသုးက့သၢအတၢ်ပၢပူၤ 15 သီအတီၢ်ပူၤ တၢ်ဒုးအကစီၣ်ဝံၤဘျီန့ၣ်ဒီး ပယီၤသုးသ့ၣ်တဖၣ်န့ၣ်ဒီး မၤထီဒါဝဲဒၣ်ဟီၣ်ခိၣ်ဖိအခွဲးယာ်နီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 23 သီဖဲမဟါတနံၤ, 23 8 2022. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢဟီၣ်ကဝီၤပူၤ 15 သီအတီၢ်ပူၤ တၢ်ဒုးကစီၣ် ဒီးသုးမီၤစိရိၤအသုးအတၢ်မၤထီဒါဟီၣ်ခိၣ်ဖိခွဲးယာ် 2022 နံၣ် လါအီကူး 23 သီ KNU လီၢ်ခၢၣ်သး. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ KNU ဘိးဘၣ်ရၤလီၤဝဲဒၣ် အဃိသတးဒီးန့ၣ်ဒီး မ့ၢ်တၢ်ကစီၣ်လၢအမ့ၢ်အတီလီၤ. အပတီၢ်တုၤလၢ KNU ရၤလီၤဘျီ အလီၢ်ဒီးအလဲၤသးတသ့ဘၣ်. ကအိၣ်ဒီးပှၤလၢအပဲာ်ထံနီၤဖး ပှၤလၢအပှ့ၤ ပှၤလၢအမၤလီၤတံၢ်တၢ်ကစီၣ်လီၤတံၢ်လီၤဆဲးနီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢဟီၣ်ကဝီၤပူၤ သုးမီၤစိရိၤအသုးတဖၣ် ဟူးဂဲၤဝဲ ဒုးယၤဂ့ၢ်ဝီ တၢ်ရဲၣ်တၢ်ကျဲၤဒီးမၤထီဒါဟီၣ်ခိၣ်ဖိခွဲးယာ်အိၣ်ဝဲတပယူာ်ဃီန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢ စုဒုၣ်တီၤဖီလာ် သုးရ့ၣ်နွံ သုးရ့ၣ်ဃိး သုးရ့ၣ်ခွံ ဒီးဂၢၤသးသုးရ့ၣ်သၢအသုးတဖၣ် ဘၣ်ကွၢ်ဆၢၣ်မဲာ်ဒုးတၢ်ဒီးသုးမီၤစိရိၤအသုးကိးနံၤဒဲးန့ၣ်လီၤ. 15 သီအတီၢ်ပူၤ တၢ်ဒုးဒိၣ် တၢ်ဒုးဆံး တၢ်ဒုးစဲးပြဲးခဲလၢာ်ကဲထီၣ်ဝဲ 25 ဘျီ ဒီးသုးမီၤစိရိၤအသုးသံဝဲ 57 ဂၤ ဒီးဘၣ်ဒိဝဲ 36 ဂၤန့ၣ်လီၤ. သုးမီၤစိရိၤအသုးလၢသံဒီးဘၣ်ဒိ လၢပမၤလီၤတံၢ်အီၤတန့ၢ်ဒံးသ့ၣ်တဖၣ် အိၣ်ဒံးဝဲဒၣ်န့ၣ်လီၤ. သုးမီၤစိရိၤအသုးလၢသံအကျါ ပၣ်ဃုာ်စ့ၢ်ကီးဒီး သုးရ့ၣ်ခိၣ်တဂၤ, သုးရ့ၣ်ခိၣ်ခံတဂၤ, သုးခိၣ်စိတဂၤ, သုးခိၣ်ယီၤတဂၤ, ဒီးသုးစကီၤခံဂၤန့ၣ်လီၤ. သုးမီၤစိရိၤအသုး သူဝဲကဘီယူၤ ဒီးဟဲခးလီၤဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဘျီ ဒီးဟဲခးလီၤစ့ၢ်ကီးတၢ်လၢကမျၢၢ်တၢ်အိၣ်တၢ်ဆိးလီၢ်ကျဲသၢဘျီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် တမ့ၢ်ကတၢၢ်ဒံးဘၣ်, အဝဲန့ၣ်တကုးဒံးလီၤ. တၢ်တကုးအံၤန့ၣ်ဒုး ကွဲးဝဲဒၣ်ဘၣ်ထွဲဘၣ်ဃးဒီး အဝဲဒၣ်ဒုးယၤဂ့ၢ်လဲၤလဲၤလီၤ. တၢ်ဒုးန့ၣ်ကဲထီၣ်ဝဲဒၣ်ခဲလၢာ်န့ၣ် 20 ပှဲၤဘျီလဲၣ်ခီမုၢ်ကီၢ်န့ၣ် ဘၣ်ယၤ 25 ဘျီဘၣ်ယၤ, 25 ဘျီ, ဒီးဒုၣ်ဒါသ့ၣ်တဖၣ်န့ၣ် သံဝဲဒၣ် 57 ဂၤ, ဘၣ်ဒိ 36 ဂၤ, ဒီးပှၤလၢအသံပှၤလၢအဘၣ်ဒိသ့ၣ်တဖၣ်အကျါန့ၣ်ဒီး ကွဲးနီၣ်ကွဲးဃါဃာ်ဝဲဒၣ် ပာ်ဒီးအသုးခိၣ် ပာ်ဒီးအသုးမနုၤမတၤ အခိၣ်အနၢ်တဘျုးဂၤညါ, အဃိသတးဒီးအဝဲအံၤန့ၣ်ဒီး ပကနၣ်ဘၣ်ပှၤမုာ်ဒိၣ်မး, အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် ပာ်ဖှိၣ်ဝဲဒၣ်န့ၣ်လီၤ. တၢ်ကစီၣ်တခါထီတစဲးဖိအဃိဒီး ယကလဲၤချ့တစဲး, ကွဲးကဒီးဝဲဒၣ်ဆူမဲာ်ညါဒ်အံၤ KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ ကီၢ်ဆၣ်သ့ၣ်တဖၣ် ဒ်အမ့ၢ်လၢဒိၣ်ကီၢ်ဆၣ်, မိၢ်ကီၢ်ဆၣ်, ဆီထံးကီၢ်ဆၣ် ဟီၣ်ကဝီၤပူၤသ့ၣ်တဖၣ် သုးမီၤစိရိၤအသုးမၤထီဒါဟီၣ်ခိၣ်ဖိခွဲးယာ် တၢ်မၤတဖၣ် ဒ်အမ့ၢ် ဟးခးလီၤတၢ်လၢကဘီယူၤ, ခးလီၤကျိဖးဒိၣ်လၢကမျၢၢ်ဖိအတၢ်အိၣ်တၢ်ဆိးလီၢ်ကျဲ, ဖီၣ်ကမျၢၢ်ဖိလၢအတၢ်ကမၣ်တအိၣ်ဘၣ်တဖၣ်, မၤဆူးမၤဆါဝဲ, မၤပျံၤမၤဖုးဝဲ, ဒီးဟံးန့ၢ်ဆူၣ်ကမျၢၢ်အတၢ်ဖိတၢ်လံၤ, မၤသံအီၣ်ကမျၢၢ်အဆၣ်ဖိကီၢ်ဖိတဖၣ် အိၣ်ဝဲအါမးန့ၣ်လီၤ. တၢ်တခါအံၤန့ၣ်ဒုးလီၤတံၢ်လီၤ. ပတဂ့ၢ်လိာ်အနီတစဲးဘၣ်. ဘၣ်မနုၤအဃိသတးလဲၣ်, မ့ၢ်တၢ်မ့ၢ်တၢ်တီခဲလၢာ်ခဲဆ့လီၤ. မ့တမ့ၢ်ဘၣ် ယဆိကမိၣ်သး ပှၤတတဲအၢတဲသီလၢအဘျုးတအိၣ်သးတအိၣ်ဘၣ်. ပှၤဒိၣ်န့ၣ် အၢနီၢ်ကီၢ်မးန့ၣ် လၢပတဲလၢအဂ့ၢ်ကျိၤမးန့ၣ် ပတဲတလၢာ်နီတဆိဒံးဘၣ်. အဃိသတးန့ၣ် အတၢ်အၢတၢ်သီလၢအသူၣ်ကံၢ်သးလဲပူၤန့ၣ် ဟဲထီၣ်ဝဲဒၣ်ကွ့ၢ်ကွ့ၢ်ကွ့ၢ်လၢာ်တန့ၢ်ကတၢၢ်တသ့ဘၣ်. တၢ်တခါအံၤတၢ်ဖးလီၤလး, တ တၢ်ဖးလီၤဆီ အဝဲန့ၣ်မ့ၢ်ဝဲဒၣ်တၢ်မၤထီဒါဝဲပှၤကမျၢၢ်သ့ၣ်တဖၣ်အတၢ်ခွဲးတၢ်ယာ်နီၤ ခးလီၤဝဲဒၣ်ကျိ လၢပှၤဒၢးပှၤလီၢ်လၢပှၤဒူဖိသဝီဖိသ့ၣ်တဖၣ်အဒၢးအလီၢ်နီၤ. အဃိသတးဒီး အဝဲအံၤမ့ၢ်တၢ်လၢအလီၤပျံၤလီၤဖုးလီၤဘၣ်ယိၣ်ဒိၣ်မးနီၤ. ပှၤဖိဒံဖိသၣ်တသ့ၣ်ညါဘၣ်, ပှၤသးပှၢ်တသ့ၣ်ညါဘၣ်, ပှၤပိာ်မုၣ်တသ့ၣ်ညါဘၣ်, ပှၤဆိးက့တသ့ၣ်ညါ, ပှၤမိၢ်ဒံၣ်မိၢ်ဒၢတသ့ၣ်ညါဘၣ်နီၤ. ကွၢ်ဖဲကဘၣ်ကွၢ်ဖဲကတိၤလီၤနီၤ. တၢ်ဆိကမိၣ်ဆိကမးလၢပှၤဂုၤပှၤဂၤအဂီၢ်တအိၣ်ဘၣ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 1 သီအနံၤ လၢဒိၣ်ကီၢ်ဆၣ်ဟီၣ်ကဝီၤ ဖဲဂီၤ 7 နၣ်ရံၣ် 30 မံးနံးအဆၢကတီၢ် သုးမီၤစိရိၤအသုးသ့ၣ်တဖၣ်ဖီၣ်ဝဲကမျၢၢ်ဖိ လၢအတၢ်ကမၣ်တအိၣ်ခဲလၢာ်ဃိးဂၤ ဒီးသံကွၢ်သံဒိးဝဲ တဲပျံၤတဲဖုးဝဲဝံၤ ဖဲဟါခီ 6 နၣ်ရံၣ်အဆၢကတီၢ် ပျၢ်ကွံာ်ဝဲကမျၢၢ်ဖိလၢဖီၣ်ဃာ်ဝဲသ့ၣ်တဖၣ်န့ၣ်လီၤ. ကိးညါတစဲးဖိနီၤ ဖီၣ်ဝဲဒၣ်ဝံၤ ဖီၣ်ဝဲဂီၤခီ 7 နၣ်ရံၣ်တခီ ဟါခီ 6 နၣ်ရံၣ်မးပျၢ်ကွံာ်ဝဲနီၤ. မ့ၢ်ကသံကွၢ်လီၤဘီလီၤမုၢ်မတၤဒ်လဲၣ် ဒီတနံၤကျၢၤညါနီၤ. ဝံၤဘျီန့ၣ် ဖဲမုၢ်နၤခီ 11 နၣ်ရံၣ်အဆၢကတီၢ် သုးမီၤစိရိၤတဖၣ်ခးလီၤဝဲကျိဖးဒိၣ်လၢလၢဒိၣ်ဝ့ၢ်နီၤ ဖဲခူး အဝံသးစူၤ တၢ်တခါယဖးတဘၣ်ဘၣ် ဘၣ်ဒီးပယီၤကျိာ် အဃိဘၣ်ဒိဝဲသဝီဖိခံဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်မၤနီၣ်မၤဃါ တၢ်မၤနီၣ်မၤဃါ ကွဲးကဒီးဝဲဒၣ်ဆူမဲာ်ညါဒ်အံၤ ဆီထံကီၢ်ဆၣ်ဟီၣ်ကဝီၤနီၤ ကစၢၢ်ဒိၣ် ကစၢၢ်ဒီၣ်ဃီတၢ်လီၢ် ဖဲ 2022 နံၣ် လါအီကူး 1 သီအနံၤ သုးမီၤစိရိၤအသုးသ့ၣ်တဖၣ်ဟဲခးလီၤတၢ်လၢကဘီယူၤသၢဘျီ ဒီးတဘျီအတီၢ်ပူၤခးဝဲယံာ် 1 နၣ်ရံၣ်ဃၣ်ဃၣ်န့ၣ်လီၤ. ပှၤကျိချံပှၤသၣ်ဖးညါ ဆဲးမ့ၢ်နၢၤဃီဘၣ်နီတမံၤဘၣ်နီၤ. ကမျၢၢ်ဖိသ့ၣ်တဖၣ်ဘၣ်ပျံၤဘၣ်ဖုးတၢ် ဒီးဃ့အိၣ်ခူသူၣ်လၢပှၢ်လၢ်ကျါန့ၣ်လီၤ. ဒီးမ့ၢ်လီၤတၢ်တခါအံၤဒုးတၢ်ပှၤခးလီၤကျိဖးဒိၣ် ဒုးနဘၣ်စံၣ်တၢ်ဃီ ယဲဒၣ်တၢ်ထဲပှၤဟဲခးခွံကလိၤညါမး ယတၢၢ်တကဲဒီး နဘၣ်စံၣ်လီၤ နစံၣ်ဘၣ်ကဲထီၣ်ဘၣ်တၢ်တခါန့ၣ် တၢ်ကျိချံဒီး ဘၣ်နၤနသံလီၤ မ့ၢ်တသံဘၣ်ဘၣ်ဒိလီၤနီၤ. ကွဲးကဒီးဆူမဲာ်ညါ 2022 နံၣ် လါအီကူး 2 သီအနံၤ မူကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုး ခမရ 613 အသုးတဖၣ် အိၣ်ဟဲထီၣ်လၢ ကၠိပံးစ့ၣ် ဒီးနုာ်လီၤဝဲဆူ အဟီၣ်ထးပျီသဝီပူၤန့ၣ်လီၤ. ဖဲဂီၤ 8 နၣ်ရံၣ်အဆၢကတီၢ်ဖီၣ်ဝဲ ဝၣ်ဃီးသဝီဖိခံဂၤ ဒီးသမံသမိးဝဲ မၤပျံၤမၤဖုးဝဲဝံၤ ဒီးဖဲဟါခီလီၤ 4 နၣ်ရံၣ်အဆၢကတီၢ် ပျၢ်ကွံာ်ဝဲဒၣ်န့ၣ်လီၤ. ဖဲဂီၤခီ 10 နၣ်ရံၣ် 30 ပနံးအဆၢကတီၢ် သုးမီၤစိရိၤအသုးဖီၣ်ဝဲ မတၤတဂၤလဲၣ်နီၤ လီၢ်တဲာ် ဒီးသထ့ကိ ဝံသးစူၤ အတၢ်ကျဲၤကျိာ်ဒီးပယီၤဘၣ်ဖျၢၣ်ဖျၢၣ် ပှၤယဲဒၣ်ဒုး sorry လီၤတၢ်တခါန့ၣ်နီၤ တဖၣ် ခးလီၤဝဲဒၣ် ကျိဖးဒိၣ်ဆူ ပနၢ်ဝးပျီသဝီ ကပိာ်ကပၤခဲလၢာ် 11 ဖျၢၣ်န့ၣ်လီၤ. ကဲ အဝဲအံၤန့ၣ်ဒီး ဟးခးနါစံၣ်နါစိၤကဒီးတၢ်ဒီးလံ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ 2022 နံၣ် လါအီကူး 3 သီအနံၤ မူကီၢ်ဆၣ်ဟီၣ်ကဝီၤပူၤ ဖဲဂီၤခီ 9 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤ ဟဲဆှၣ်တၢ်လၢ မိၣ်ည့ဒၢ ထံဃိၣ်နွါလ့ခိၣ် တၢ်လီၢ်သ့ၣ်တဖၣ်အဃိ ကမျၢၢ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးတၢ် ဒီးဘၣ်အိၣ်လၢတၢ်ပလီၢ်ပဒီအပူၤန့ၣ်လီၤ. အဝဲအံၤန့ၣ် တၢ်ကဘီယူၤမ့ၢ်သီၣ်ထီၣ်န့ၣ် တၢ်ပှၤသဝီဖိသ့ၣ်တဖၣ်ဘၣ်လံၤဘၣ်လီၤနီၤ ပမ့ၢ်တဲလိၤလိၤအဃိသတးဒီး ပှၤအိၣ်ဒီးတၢ်ဘၣ်ယိၣ်ဘၣ်ဘီ ပှၤအိၣ်ဒီးတၢ်ပျံၤတၢ်ဖုးကစီဒီနီၤ တခါလီၤတၢ်ဘၣ်ဂ့ၤဂ့ၤ ကဘီယူၤမ့ၢ်သီၣ်ထီၣ်န့ၣ် မ့ၢ်တဲလိၤလိၤပျံၤတၢ်က့ၤနီၤ အဃိသတးဒီးန့ၣ်ဒီး သဝီဖိသ့ၣ်တဖၣ်တဲဝဲဒၣ်ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီန့ၣ်လီၤ. ကဲ အဝဲန့ၣ် 3 သီ ကဲ 4 သီ 1 သီ 2022 နံၣ် လါအီကူးထီၣ် 4 သီအနံၤ မူကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုးရ့ၣ် ခမရ 5 9 အသုးတဖၣ် ဖီၣ်ဝဲ မူဝံကဝီၤသၢ သဝီဖိခဲလၢာ် 25 ဂၤ ဖဲအဝဲသ့ၣ်တဖၣ် ထီၣ်သဲးသၣ်အဆၢကတီၢ်န့ၣ်လီၤ. သဝီဖိလၢ ဘၣ်တၢ်ဖီၣ်အီၤ 25 ဂၤအံၤ က့ၤကိးဝဲဆူ ခမရ 5 9 အသုးကလၢၤပူၤ ဒီးဃ့အီၣ်ဝဲစ့ပယီၤ အကလီ 150 န့ၣ်လီၤ. တၢ်အံၤတၢ် ဃ့အီၣ်တၢ်တၢ်တကွၢ်တၢ်အံၤနီၤ တၢ်ပှၤမၤအီၣ်သဲးသၣ်ဖိလီၤဒီး အစ့ကအိၣ်ထဲန့ၣ်ဘၣ်ပၠးလံ ဖီၣ်ဒုးဃာ်ဝဲကမျၢၢ်ဖိသ့ၣ်တဖၣ် ဒီးဖဲလါထီၣ် 8 သီအနံၤ ဂီၤခီ 10 နၣ်ရံၣ်အဆၢကတီၢ် ပျၢ်လီၤက့ၤဝဲသဝီဖိ 24 ဂၤ ဒီးအိၣ်တ့ၢ်တဂၤ တခီ ပဲာ်အၢပဲာ်သီဝဲလၢတၢ်ဆဲးကျိးအိၣ်ဒီး PDF န့ၣ်လီၤ. ကမၣ်လဲၣ်ကၠီ 25 ဂၤဒီးပှၤအိၣ်တ့ၢ်တဂၤန့ၣ်ဒုး မၤဝဲဒၣ်ကိးမံၤကိးက့ဂၤန့ၣ်တၢ်အံၤ ပအၢပသီဝဲဒၣ် တဲဝဲဒၣ်တၢ်မၤသကိးတၢ်ဒီး PDF နီၤ. အန့ၣ်ဒုးတၢ်နတၢ်ကမၣ်အိၣ်ဂ့ၤတအိၣ်ဂ့ၤဒုး ဝံတၢ်ဝဲဖဲန့ၣ်န့ၣ် မ့ၢ်တုၤလၢအဆီၣ်ဘံၣ်ဆီၣ်ဘၢန့ၣ် နတၢ်ကမၣ်ကန့ၣ်ဘျီ ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 5 သီအနံၤ မူကီၢ်ဆၣ်ဟီၣ်ကဝီၤအပူၤ သုးမီၤစိရိၤအသုးရ့ၣ် ခမရ 349 ဒီး 351 အသုးလၢအအိၣ်ဖဲ သ့ၣ်ဆးစ့ၣ် သထ့ကိတဖၣ် ခးလီၤဝဲကျိဖးဒိၣ် 17 ဖျၢၣ် လၢပနၢ်ဝါပျီသဝီန့ၣ်လီၤ. သုးမီၤစိရိၤအသုးရ့ၣ် ခမရ 349 ဒီး 513 အပှၤတဖၣ် ကူသိးဒ်ကမျၢၢ်ဖိအသိး ဒီးဟံးဝဲတၢ်ဘံၣ်တၢ်ဘၢ စးထီၣ်သထ့ကိဒီးတုၤလၢဆ့ကၠံန့ၣ်လီၤ. တနံၤဃီသုးမီၤစိရိၤအသုးတဖၣ် ခးလီၤကဒီးကျိဖးဒိၣ်ခဲလၢာ် 16 ဖျၢၣ် လၢတခီပှၢ်သဝီပူၤန့ၣ်လီၤ. သုးမီၤစိရိၤအသုးခးလီၤကျိဖးဒိၣ်ဘျီဝဲအံၤ ဘၣ်ဟးဂီၤဝဲကမျၢၢ်ဖိအဟံၣ်ဃိးဖျၢၣ် ဒီးဘၣ်ဟးဂီၤဃုာ်စ့ၢ်ကီးကမျၢၢ်ဖိအစဲးကဲးခံခိၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤသ့ၣ်တဖၣ် ပှၤဒၢးန့ၣ်ဃိးဖျၢၣ် ဒီးပှၤစဲးကဲးန့ၣ်ခံခိၣ်, အဝဲတကးဘၣ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တၢ်ကီတဘ့ၣ်အံၤန့ၣ် သုးမၤတၢ်ကမၣ်နာ်က့နဟံးအီၤရ့တသ့ဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 6 သီအနံၤ မူကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤသုးရ့ၣ် 349 အသုးတဖၣ် တၢ်တဖုအမံၤကၠီၣ်ရၤလဲၣ်နၤ, တိၢ်လီၤကွၢ်သးဒီးကီၢ်သူလ့ၤနီတနံၤ ပြးသးက့ၤဒီးဝဲဟံၣ်, ဖဲမုၢ်နၤခီ 8 နၣ်ရံၣ်အဆၢကတီၢ် ခးလီၤဝဲကျိဖးဒိၣ်ခဲလၢာ်ဃိးဖျၢၣ် လၢပနၢ်ဝါပျီသဝီကပိာ်ကပၤန့ၣ်လီၤ. စးထီၣ်လၢဒိၣ်ဝ့ၢ်တုၤလၢမူဝ့ၢ် သုးမီၤစိရိၤအသုးတဖၣ် သူကမျၢၢ်အသိလ့ၣ် စဲးကဲး ဒီးအဝဲသ့ၣ်တဖၣ် ဟးထီၣ်ဟးလီၤ အဆၢကတီၢ် ကူဝဲဒ်ကမျၢၢ်ဖိအသိးန့ၣ်လီၤ. ကူကၤဝဲဒၣ်ဒ်ကမျၢၢ်ဖိအသိးန့ၣ်လီၤ. သုးမီၤစိရိၤအသုး ခမရ 559 ဝံၤဘျီန့ၣ် ဒီးမတၤဒ်လဲၣ်တၢ်တခါကွဲးလၢပယီၤကျိာ်တဖၣ် ဟဲနုာ်လီၤဝဲဆူတခီပှၢ်သဝီပူၤဝံၤ ဟံးဆူၣ်ဝဲကမျၢၢ်အစဲးကဲးတခိၣ်ဝံၤ ဟးထီၣ်ဃိဝဲကမျၢၢ်ဖိအဟံၣ်အဃီ ဒီး ဒိးသံအီၣ်ဃုာ်စ့ၢ်ကီးကမျၢၢ်ဖိအမဲာ်တဲးလဲးသၢဒုန့ၣ်လီၤ. ပှၤအီၣ်ဘၣ်ခီလီၤဝဲအံၤနီၤ, ဟးဟံးန့ၢ်ပှၤဒီးပှၤစဲးကဲး ဟးပၠးဒ်သိးဒီးပှၤကမျၢၢ်အသိး, မ့မ့ၢ်လၢထံကီၢ်လၢအိၣ်ဒီးတၢ်သိၣ်တၢ်သီဃံးဒုး နတကူတကၤသုးကူကၤဘၣ်, နမၤထီၣ်ကမျၢၢ်ကူကၤ နဟးအီၣ်ဘၣ်တၢ်ယဲန့ၣ်တယါဘၣ်ခးသံနၤခီလီၤဝဲန့ၣ်နီၤ. အအံၤမၤတဘၣ်ဘၣ်, ဟးဟံးပှၤစဲးကဲး ဟးထီၣ်ဃိပှၤတၢ်ဝံၤအီၣ်ပၠးလၢပှၤမဲာ်တဲးလဲးသၢဒုကဒီး တၢ်ဘၣ်ဒီးသးဝံၤလီၤဒိနးချုးယ့ၢ်လီၤတၢ်အံၤနီၤ. ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 7 သီအနံၤ လၢဒိၣ်ကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုး လၢအိၣ်ဖဲပရဲလိာ်ကျိ အမုၢ်နုာ်တဖၣ် ခးလီၤဝဲကျိဖးဒိၣ်ယဲၢ်ဖျၢၣ်ဆူပရဲလိာ်ကျိ မုၢ်ထီၣ်တကပၤ ဒီးလီၤတဲာ်ဝဲဖဲ လ့ပ့ၣ်သဝီကပိာ်ကပၤ ဒီးဘၣ်ဒိဝဲလ့ပ့ၣ်သဝီဖိတဂၤန့ၣ်လီၤ. ဟါခီ 4 နၣ်ရံၣ်အဆၢကတီၢ် သုးမီၤစိရိၤအသုးတဖၣ် ဟဲနုာ်လီၤဆူ ကၠီၣ်စယ့ၣ်သဝီအဃိ ဒူသဝီဒ်အမ့ၢ်ကၠီၣ်စယ့ၣ် ပဲသီၣ်လ့ပ့ၣ် သီဘူၣ် တီကၠီၣ်ပီးကမျၢၢ်ဖိသ့ၣ်တဖၣ် ဘၣ်ဃ့ၢ်ထီၣ်ကွံာ်ဝဲဆူအသဝီ ဒီးလဲၤဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်န့ၣ်လီၤ. တၢ်နခးလီၤကျိဖးဒိၣ်ဒီး မတၤတဂၤလဲၣ်ကခိးလူၤဖီၣ်န့ၢ်နၤ, ပှၤစံးလီၤ, ယၤနာ်က့ယစံးမတၤလဲၣ်မတၤစံးဒံးနီၤ. 2022 နံၣ် လါအီကူး 8 သီအနံၤ မူကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုး 439 ဒီး 351 လၢအိၣ်ဖဲငလိၣ်တဲာ်သဝီပူၤတဖၣ် ဒိလီၤပှီၢ်ကွံာ်ဝဲကမျၢၢ်ဖိအဟံၣ်တြဲၤ ဒီးဟံးန့ၢ်ဆူၣ်ဝဲကမျၢၢ်ဖိတၢ်ဖိတၢ်လံၤ လၢအလီၢ်ကီဝဲသ့ၣ်တဖၣ်န့ၣ်လီၤ. တၢ်ဝဲဒုးတမျးတီတီလီၤနီၤ, တမျးလီၤပှၤဟုၣ်တၢ်ဖိပှၤတမျးတၢ်တီတီမ့ၢ်လီၤ, ဒိလီၤပှီၢ်ပှၤတြဲၤဝံၤဘျီဟံးန့ၢ်ပှၤတၢ်လီၤ. ဝံၤဘျီန့ၣ် သဝီဖိလၢဃ့ၢ်အိၣ်ခူသူၣ်သ့ၣ်တဖၣ် သုးမီၤစိရိၤအသုးတဖၣ် ဟ့ၣ်အီၤတၢ်ပျဲလၢကဟဲက့ၤ ဟံးအီၣ်တၢ်အီၣ်လၢသဝီပူၤ ဝံသးစူၤ တဟ့ၣ်အီၤတၢ်ပျဲလၢကဟံးအီၣ်တၢ်လၢသဝီပူၤဘၣ်န့ၣ်လီၤ. သဝီဖိလၢဟုသး သဝီဖိလၢဟုသးတအိၣ်လၢၤဘၣ်သ့ၣ်တဖၣ် လၢတၢ်ပျံၤတၢ်ဖုး ဝံသးစူၤ လၢတၢ်ပျံၤတၢ်ဖုးအဖီခိၣ် ဟဲက့ၤဟံးအီၣ်ဟုသးလၢသဝီ ဒီးသုးမီၤစိရိၤအသုးတဖၣ် ခးပျံၤအီၤလၢကျိန့ၣ်လီၤ. ဟါခီ 3 နၣ်ရံၣ်အဆၢကတီၢ် သုးမီၤစိရိၤအသုး နီၣ်ဂံၢ် 349 လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်သဲးနဲၣ် သုးခိၣ်သဲးနဲၣ် အိၣ်ဖဲငလိၣ်တဲၣ်သဝီသ့ၣ်တဖၣ် နဲၣ်လီၤဝဲအပှၤ လၢကဘၣ်မီလီၤဝဲငလိၣ်တဲၣ်သဝီဖိအကျီၢ်ပနၢ်သ့ၣ်တဖၣ်ဆူ တဲၣ်ပီၤ ဒီးဖိသီဆူၣ် ကမျၢၢ်ဖိတၢ်ဖံးအီၣ်မၤအီၣ်အလီၢ်အကျဲပူၤန့ၣ်လီၤ. ဖဲဟါခီ 3 နၣ်ရံၣ် 14 ပနံးအဆၢကတီၢ် သုးမီၤစိရိၤအသုး 349 သုးရ့ၣ် 2 အိၣ်ဖဲသ့ၣ်ဆၣ်စ့ၣ်သုးကလၢၤ ဒီးမၢအပှၤတဖၣ် မီနုာ်လီၤကမျၢၢ်ဖိအကျီၢ်သၢဒု လၢသ့ၣ်ဆၣ်စ့ၣ်ကၠိကရၢၢ်ပူၤ ဒီးမၤသံဖီအီၣ်ကွံာ်ဝဲန့ၣ်လီၤ. တၢ်တခါအံၤတၢ်မၤတဘၣ်လၢၤဘၣ်, အတၢ်အၢတၢ်သီဒုးအိၣ်လၢမျိုးအံၤလီၤ, တကတၢၢ်ဒံးဘၣ်, အတၢ်အၢတၢ်သီကဘၣ်တၢ်ပာ်ဖျါထီၣ်ဒံး, ကဲ ကွဲးကဒီးဆူမဲာ်ညါ 2022 နံၣ် လါအီကူး 10 သီအနံၤ မူကီၢ်ဆၣ်ဟီၣ်ကဝီၤပူၤ ဖဲဂီၤခီ 9 နၣ်ရံၣ် 11 ပနံးအဆၢကတီၢ် သုးမီၤစိရိၤအသုးရ့ၣ် ခမရ 349 အသုးတဖၣ် ဖီၣ်ဝဲ တၢၣ်ပီၣ်သဝီဖိလွံၢ်ဂၤအကျါ ပၣ်ဃုာ်ဒီးပိာ်မုၣ်ခံဂၤ ဒီးဖိသၣ်တဂၤန့ၣ်လီၤ. ဖဲ 10 နၣ်ရံၣ် 10 မံးနံးအဆၢကတီၢ် ပျၢ်လီၤကွံာ်ဝဲပိာ်မုၣ်ခံဂၤ ဒီးဖိသၣ်တဂၤ, ဒီးမ့မ့ၢ်သဝီဖိပိာ်ခွါတဂၤတုၤခဲအံၤ တပျၢ်ကွံာ်ဝဲဒံးဘၣ်န့ၣ်လီၤ. ဟါခီ 2 နၣ်ရံၣ်အဆၢကတီၢ် သုးမီၤစိရိၤအသုးရ့ၣ် ခမရ 439 အသုးတဖၣ် ခးလီၤကျိဖးဒိၣ်ဃိးထံၣ် ဒီးလီၤတဲာ်ဝဲဖဲသ့ၣ်ဆၣ်စ့ၣ် ငလီၤတဲာ် ပနၢ်ဝါပျီ နိၣ်ခိၣ်ထံသဝီကပိာ်ကပၤန့ၣ်လီၤ. ဖဲဟါခီ 5 နၣ်ရံၣ်အဆၢကတီၢ် သုးမီၤစိရိၤအသုး ခးပျံၤဝဲကမျၢၢ်ဖိတဖၣ် လၢကျိဖးဒိၣ်ဃိးထံၣ် ဖဲကမျၢၢ်ဖိက့ၤဟံးအီၣ်ဟုသးလၢအစံၣ်ဒဲးအဆၢကတီၢ်န့ၣ်လီၤ. အဝဲန့ၣ်ဒ်သိးယတဲန့ၣ်လီၤ အတၢ်အံၤတလၢာ်ဒံးဘၣ်, တလၢာ်ဒံးဘၣ် အတၢ်အၢတၢ်သီန့ၣ်အိၣ်ကိးမံၤကိးမျိုးလီၤ. ခးပျံၤပှၤကညီဒီးကျိဖးဒိၣ်တဲဝဲဒၣ်, နခးဒီးကျိဖိမးပှၤစံးလံနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, 2022 နံၣ် လါအီကူး 11 သီအနံၤ, မူကီၢ်ဆၣ်ဟီၣ်ကဝီၤပူၤ ဖဲဂီၤခီ 5 နၣ်ရံၣ်အဆၢကတီၢ် သုးမီၤစိရိၤအသုးတဖၣ် ဖီၣ်ဝဲသဝီဖိတဂၤ သမံသမိးဝဲဝံၤ ပျၢ်လီၤကွံာ်ဝဲဒၣ်န့ၣ်လီၤ. ဖဲမုၢ်ဃ့လီၤ 1 နၣ်ရံၣ်အဆၢကတီၢ် သုးမီၤစိရိၤအသုးလၢအအိၣ်ဖဲ သ့ၣ်ဆၣ်စ့ၣ်တဖၣ် ခးလီၤကျိဖးဒိၣ် 15 ဖျၢၣ်ဆူ နိၣ်ခိၣ်ထံ ဒီးပနၢ်ဝါပျီသဝီပူၤန့ၣ်လီၤ. ဖဲဟါခီလီၤ 4 နၣ်ရံၣ်အဆၢကတီၢ် သုးမီၤစိရိၤအသုးရ့ၣ် ခမရ 439 သုးရ့ၣ်ခိၣ်သဲးနဲၣ် ဒီးအပှၤတဖၣ် လၢအအိၣ်ဖဲ ငလိးတဲာ်သဝီတဖၣ်ပူၤတဖၣ် သုးထီၣ်ကွံာ်အသးဆူ ကၠိကိသဝီပူၤအဆၢကတီၢ် ဖီၣ်အီၣ်ဃုာ်ဝဲငလိးတဲာ်အသဝီဖိအကျီၢ်ခံဒုန့ၣ်လီၤ. တၢ်တခါအံၤ အီၣ်ပှၤကျီၢ်တဘျုးဒုလံ, အီၣ်ကိးကတၢၢ်ကွၢ်လၢကျီၢ်ဃံဒ်, ကျီၢ်ဃံဒီးဒိၣ်ဒိၣ်ဒီး မ့မ့ၢ်လၢညၣ်ဃံဒီးတၢ်ကိးကတၢၢ်ညီကဲးဖိဝဲ, ညၣ်ဃံဆီဃံ ထိးဃံတစဲးတမှဲၤ ယၤန့ၣ်ကျီၢ်ဃာ်ဒုးဘၣ်ဒီးအဃံဒုး တၢ်မ့ၢ်ကတၢၢ်ဒုး ဘၣ်ဒီးကကျၢၤသူၣ်ကျၢၤသးန့ၣ် အဝဲဒိၣ်တစဲးဖိ, အီၣ်ကလီကဒီးပှၤကျီၢ်ခံဒုဒီးလံ ဖဲတချုးဟးထီၣ်ဘၣ်ခါတဲဝဲဒၣ်. ဝံၤဘျီန့ၣ် 2022 နံၣ် လါအီကူး 13 သီအနံၤ မူကီၢ်ဆၣ်ဟီၣ်ကဝီၤပူၤ ဖဲဂီၤခီ 10 နၣ်ရံၣ်အဆၢကတီၢ် သုးမီၤစိရိၤအသုးလၢအအိၣ်ဖဲ အီလီစ့ၣ်သုးကလၢၤပူၤတဖၣ် ဖီၣ်ဝဲ အီလီစ့ၣ်သဝီဖိခံဂၤ မၤပျံၤမၤဖုးဝဲ မၤဆူးမၤဆါဝဲ ဒီးသဝီဖိအကျါတဂၤ သုးမီၤစိရိၤအသုးဟံးဆူၣ်ဝဲအစ့ပယီၤ 300,000 ကး, ဒီးဖဲဟါလီၤခီ 2 နၣ်ရံၣ်အဆၢကတီၢ် ပျၢ်လီၤက့ၤဝဲသဝီဖိခံဂၤအံၤန့ၣ်လီၤ. ဖဲဟါခီလီၤ 6 နၣ်ရံၣ်အဆၢကတီၢ် သုးမီၤစိရိၤအသုးလၢအအိၣ်ဖဲ သ့ၣ်ဆၣ်စ့ၣ်တဖၣ် ဖီၣ်ဝဲသဝီဖိတဂၤဝံၤ ဒီးကမျၢၢ်ဖိလဲၤဖံးလဲၤမၤတၢ် အကျဲတိၤသ့ၣ်တဖၣ် သုးမီၤစိရိၤအသုး ကျီကၢ်ကွံာ်ဝဲဒၣ်န့ၣ်လီၤ. အကျဲတိၤသ့ၣ် အကျီကၢ်ကွံာ်ဝဲပှၤတိၤ, တ တၢ်မ့ၢ်တၢ်လဲၤဆဲးဘၣ်သူၣ်သးဒ်လဲၣ်နီၤ, တအိၣ်ဒီးပှၤဂၤဝဲကိးမုၢ်နံၤမုၢ်နၤ လဲၤကျီကါလၢပှၤတၢ် တၢ်တကျၢပျုၤဘၣ်လၢ ပှၤသးဆဲးအဲၣ်လၢပယီၤသုးလီၤတၢ်အံၤ ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူးထီၣ် 14 သီအနံၤ လၢဒိၣ်ကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုးလၢအအိၣ်ဖဲ သမ့ၣ်အ့ကိ တၢ်သွၣ်ခိၣ်တဖၣ် ဖဲဂီၤခီ 8 နၣ်ရံၣ် 20 မံးနံးအဆၢကတီၢ် ခးလီၤဝဲကျိဖးဒိၣ်ခံဖျၢၣ် လၢဝ့ၢ်ဒီခိၣ်သဝီပူၤ ဒီးခးလီၤကဒီးဝဲကျိဖးဒိၣ်တဖျၢၣ် လၢပဲသီၣ်သဝီပူၤန့ၣ်လီၤ. ဒ်အိၣ်လၢတၢ်သွၣ်ခိၣ်န့ၣ် မ့ၢ်တၢ်မုၢ်ဃၢ်တဘီကိးဘၣ်မတၤဒ်လဲၣ်နီၤ ခးလီၤတၢ်ထုထုထုဒံး. ကဲ ဝံၤဘျီန့ၣ် ဆူမဲာ်ညါန့ၣ် ကွဲးကဒီးဝဲဒၣ် 2022 နံၣ် လါအီကူး 15 သီအနံၤ လၢဒိၣ်ကီၢ်ဆၣ်ဟီၣ်ကဝီၤပူၤ ဖဲဂီၤခီ 8 နၣ်ရံၣ် 58 မံးနံး အဆၢကတီၢ် သုးမီၤစိရိၤအသုးတဖၣ်ခးလီၤကျိဖးဒိၣ်ခံဖျၢၣ် ဒီးလီၤတဲာ်ဝဲဖဲ သူကဘံသီခါဖၠါတဖျၢၣ်, တၢ်ဝဲ တၢ်မ့ၢ်တၢ်ဂ့ၤဘၣ် တၢ်တခါန့ၣ်နီၤ, ဒီးတၢ်န့ၣ်ကဘၣ်ဘၣ်ဖုးသီခါတၢ်အံၤ, ဝံၤဘျီန့ၣ် ကွဲးဝဲဒၣ်ဒီး ထဲးထူၣ်သဝီကပၤတဖျၢၣ်န့ၣ်လီၤ. အဝဲအံၤဒုးမၤတဘၣ်လၢၤဘၣ်, သီဘူၣ်သီခါနာ်က့ တအိၣ်ဘၣ်လီၢ်မုာ်က့ဘၣ်, တရီနာ်က့ ဆိကမိၣ်တမ့ၢ်တအိၣ်ဘၣ်လီၢ်မုာ်က့ဘၣ် ပှၤဒိၣ်န့ၣ်မၤကိးမံၤလီၤ. ကွဲးကဒီးဝဲဒၣ်ဆူမဲာ်ညါ 2022 နံၣ် လါအီကူး 15 သီအနံၤ မူကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုးရ့ၣ် 603 အိၣ်ဖဲ ကၠိပ့ၣ်ဆ့ၣ်တဖၣ် ဖီၣ်ဝဲကမျၢၢ်ဖိလၢအတၢ်ကမၣ်တအိၣ်ဘၣ်ခံဂၤ, ဒီးဖဲလါအီကူး 17 သီအနံၤ မၤသံကွံာ်ဝဲကမျၢၢ်ဖိလၢဖီၣ်ဝဲခံဂၤအံၤန့ၣ်လီၤ. အံၤ တၢ်တခါတၢ်လီၤသးကညီၤ မ့ၢ်ပှၤတၢ်ကမၣ်အိၣ်ဧါတအိၣ်ဧါသ့ၣ်ညါဘၣ် ဖီၣ်ဝဲဒၣ်ဝံၤဒီးမၤသံကွံာ်ဝဲဒၣ်. အဃိသတးန့ၣ် ဒ်သိးဒီးယတဲန့ၣ်လီၤ နဟံးအရ့တသ့ဘၣ်. ပှၤအၢပှၤသီဒ်အံၤ နဟံးရ့တသ့ဘၣ် အိၣ်ဒၣ်တၢ်တခါလီၤလၢနမ့ၢ်ထံၣ်န့ၣ် နဘၣ်ဒိးသံကွံာ်အီၤလီၤ နဘၣ်ခးသံကွံာ်အီၤလီၤ. ကဲအလၢကတၢၢ်န့ၣ် ကွဲးဝဲဒၣ်ဒ်အံၤ သုးမီၤစိရိၤအသုးသ့ၣ်တဖၣ် အတၢ်ဟူးတၢ်ဂဲၤ မၤထီဒါဟီၣ်ခိၣ်ဖိခွဲးယာ် ဒ်အမ့ၢ် ဒ်အံၤအဖီခိၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ် မူကီၢ်ဆၣ် ဆီထံးကီၢ်ဆၣ် ဟီၣ်ကဝီၤပူၤ ကမျၢၢ်ဖိ 61,898 ဂၤ ဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်န့ၣ်လီၤ. ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ် လၢပမၤလီၤတံၢ်အနီၣ်ဂံၢ်တန့ၢ်ဒံးဘၣ်တဖၣ်အိၣ်စ့ၢ်ကီးဝဲအါမးန့ၣ်လီၤ. ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ် ဒီးတၢ်အီၣ်တၢ်အီတအိၣ် တၢ်အိၣ်တၢ်ဆိး တၢ်ဂ့ၢ်ကီအါမး ဒီးလိၣ်ဘၣ်ဝဲတၢ်ဆီၣ်ထွဲမၤစၢၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ် တၢ်လီၢ်တၢ်ကျဲန့ၣ် လၢသုးက့သၢတကပၤ ပယီၤသုးအတၢ်ဟူးတၢ်ဂဲၤ ပယီၤသုး အဝဲဒၣ် အတၢ်မၤထီဒါဝဲဒၣ်ပှၤဟီၣ်ခိၣ်ဖိခွဲးယာ် ပှၤသဝီဖိသ့ၣ်တဖၣ် အတၢ်ခွဲးတၢ်ယာ်န့ၣ်လီၤ. အဝဲန့ၣ်ဒီး မ့ၢ်တဲလၢလီၤတံၢ်ဒီး ယဆိကမိၣ်သးလၢလီၤတံၢ်တမီၢ်အံၤလီၤ. အဝဲဒၣ်စးထီၣ်ရဲၣ်ဝဲဒၣ်လၢတိခိၣ်တသီန့ၣ် တုၤဝဲဒၣ်လၢ 15 သီအကတၢၢ်တနံၤန့ၣ် ကွဲးဝဲဒၣ်လၢလီၤတံၢ်လီၤဆဲးတမီၢ်န့ၣ်လီၤ. အဃိသတးဒီးတၢ်ကစီၣ်တဟါညါဒီးကထီစဲးဖိဝံသးစူၤ အဝဲအံၤန့ၣ် မ့ၢ်ဝဲဒၣ်တၢ်လၢအကဲထီၣ်သး လၢသုးက့သၢဟီၣ်ကဝီၤတကပၤန့ၣ်လီၤ. အဃိသတးဒီးန့ၣ် လၢအကတၢၢ်န့ၣ်ဒီးကွဲးဃုာ်စ့ၢ်ကီးဝဲဒၣ်လၢလိၣ်စ့ၢ်ကီး တၢ်မၤစၢၤလၢပှၤစံၣ်မှံဟးဖျိးသ့ၣ်တဖၣ်အဂီၢ် တၢ်အီၣ်တၢ်အီတၢ်အိၣ်တၢ်ဆိးအလီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤအတၢ်ကစီၣ်လၢယဖးဒီးဒုးသ့ၣ်ညါတမူတကိးသ့ၣ်တဖၣ် ဒီးယဟံးန့ၢ်ဝဲဒၣ်တၢ်ကစီၣ်တခါအံၤ လၢကီၢ်သူလ့ၤ လီၢ်ခၢၣ်သးပာ်ဖျါထီၣ်ဝဲဒၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.